ပတူၢ်လိာ်မုာ်နၤလၢ Nebraska ကညီတဝၢ ကညီတီၤအတၢ်မၤလိန့ၣ်လီၤ. တနံၤအံၤပကမၤလိဝဲဒၣ်သၢတီၤအလံာ်ကညီ, ဒီးတနံၤပကမၤလိဝဲဒၣ်ပတၢ်မၤလိ11နီၤ အတၢ်ဂဲၤလိသ့ၣ်တဖၣ်န့ၣ်လီၤ. အပူၤကွံာ်န့ၣ် ပမၤလိဝဲဒၣ်ပတၢ်မၤလိဝံၤလံ, ခဲအံၤန့ၣ် ပကလဲၤဝဲဒၣ်ဆူပတၢ်ဂဲၤလိသ့ၣ်တဖၣ်န့ၣ်လီၤ. ဒီးပတၢ်ဂဲၤလိတတၢတခါန့ၣ် ပကဘၣ်ကွၢ်တၢ်ဂီၤဒီး ပကဘၣ်ထိၣ်သတြီၤဒီး ဂီၢ်သရဲလၢအဘၣ်ကတၢၢ်တဖျၢၣ်န့ၣ်တက့ၢ်. ပဟ့ၣ်သုဝဲဒၣ်တၢ်ဂီၤဒီးပလံာ်မဲာ်ဖျၢၣ်ဂီၢ်သရဲသ့ၣ်တဖၣ်, မ့ၢ်ဘၣ်န့ၣ် သုကဘၣ်တိၤလီၤဒီး သုကဘၣ်ထိၣ်သတြီၤန့ၣ်လီၤ. ဒီးပတၢ်ဂဲၤလိခံခါတခါန့ၣ် ပကဘၣ်ကွၢ်တၢ်ဂီၤဒီး ပကဘၣ်ကိးဝဲဒၣ်ဂီၢ်သရဲလၢနမၤလိဘၣ်သ့ၣ်တဖၣ်လၢအဘၣ်လိာ်သးဒီး ဒီးပတၢ်ဂီၤသ့ၣ်တဖၣ်န့ၣ်တက့ၢ်. သုကဘၣ်ကွၢ်ဝဲဒၣ်တၢ်ဂီၤဒီးပဂီၢ်သရဲသ့ၣ်တဖၣ်မ့ၢ်ဘၣ်န့ၣ် သုကဘၣ်ကိးဝဲဒၣ်ဂီၢ်သရဲလၢအဘၣ်ကတၢၢ်တဖျၢၣ်န့ၣ်တက့ၢ်. ဒီးဆူမဲာ်ညါပတၢ်ဂဲၤလိသၢခါတခါန့ၣ် ပကဘၣ်ကွၢ်တၢ်ဂီၤဒီး ပကဘၣ်ကွဲးလီၤဝဲဒၣ်ဂီၢ်သရဲသ့ၣ်တဖၣ်လၢအဘၣ်လိာ်သးဒီးတၢ်ဂီၤန့ၣ်တက့ၢ်. ခဲခဲပဟ့ၣ်သုထဲတၢ်ဂီၤသ့ၣ်တဖၣ်လီၤ. လၢဖျါန့ၣ် သုကဘၣ်ဟဲက့ၤကွဲးလီၤဝဲဒၣ်ဂီၢ်သရဲသ့ၣ်တဖၣ်အံၤန့ၣ်လီၤ. ဒီးလွံၢ်ခါတခါန့ၣ် ဃုထၢဂီၢ်သရဲလၢအဘၣ်ကတၢၢ်ဒီးကွဲးလီၤအီၤလၢတၢ်လီၢ်ဟိပူၤန့ၣ်တက့ၢ်. ပဟ့ၣ်သုဂီၢ်သရဲနီၤ လၢတၢ်လီၢ်ဟိအဖီခိၣ် နီၣ်ဝံကသု ဘီပျံၤ သ့ၣ်ထူၣ် ပှၤမဲာ်ဘျီၣ် တၢ်ဒူၣ် ဂုၢ်သဝီကဆီနီၤ တၢ်သ့ၣ်တဖၣ်န့ၣ် မ့ၢ်ဘၣ်လိာ်သးဒီး တၢ်လီၢ်ဟိသ့ၣ်တဖၣ်န့ၣ် ကျိၤအဝဲဒၣ်သုကဟဲက့ၤဖၢလီၤဒီးမၤပှဲၤစ့ၢ်ကီးန့ၣ်တက့ၢ်. ဒီးဆူမဲာ်ညါကဒီးတခါ ပတၢ်ဂဲၤလိယဲၢ်ခါတခါန့ၣ် လံာ်ကျိၤလၢလာ်သ့ၣ်တဖၣ်အံၤမ့ၢ်ဘၣ်ဒီး သုကဘၣ်ကွဲးလီၤအီၤရဲၣ် မ့ၢ်ကမၣ်ဒီးသုကဘၣ်ဆဲးဆံးခးအီၤန့ၣ်လီၤ. အဝဲန့ၣ်မ့ၢ်ဒၣ်ဘၣ်ကမၣ်, ဒီးပကလဲၤဒီးဆူမဲာ်ညါဒီးပတၢ်ဂဲၤလိ ဝဲဒၣ်ဃုခါတခါနီၤ ပတၢ်ဂဲၤလိဃုခါတခါန့ၣ် ပကဘၣ်ကိးထီၣ်ဝဲဒၣ်ကျိၤပှဲၤဖုၣ်ဖုၣ်တဖၣ်လၢကၠိဖိကကွဲးလီၤန့ၣ်တက့ၢ်. ပှၤမဲာ်ဘျီၣ်ဃုဂၤနီၤ အိၣ်လၢသဝီပူၤ တၢ်သ့ၣ်တဖၣ်အံၤန့ၣ်နီၤ သုအဲၣ်ဒိးဝဲဒၣ်လၢသုမၢသုမိၢ်မိၢ်သ့ၣ်တဖၣ် ကိးလီၤန့ၢ်သုဒီးသုကွဲးလိအီၤသ့ဝဲဒၣ်န့ၣ်လီၤ. တၢ်ဂဲၤလိဃုခါတခါ, ဒီးပကလဲၤဆူမဲာ်ညါပတၢ်ဂဲၤလိနွံခါတခါန့ၣ် ပကဘၣ်သူဝဲဒၣ်ဂီၢ်သရဲသ့ၣ်တဖၣ်လၢကျိၤပှဲၤဖုၣ်ဖုၣ်ဖိန့ၣ်တက့ၢ်. ပဟ့ၣ်သုဂီၢ်သရဲတဖျၢၣ်ဘၣ်တဖျၢၣ်လီၤ သုကဘၣ်သူဝဲဒၣ်လၢကျိၤပှဲၤနီၤ ပှၤမဲာ်ဘျီၣ် ကဆီမဲ ကမျိၤ သ့ၣ်ထူၣ် နီၣ်ဝံကသု သဝီနီၤ သုကဘၣ်သူဝဲဒၣ်လၢကျိၤပှဲၤဖုၣ်ဖုၣ်ဖိန့ၣ်လီၤ. ဒီးပကလဲၤဒီးဆူမဲာ်ညါပတၢ်ဂဲၤလိဃိးခါတခါန့ၣ် ပကဘၣ်ကွၢ်လီၤဝဲဒၣ်တၢ်ဂီၤဒီး ပကဘၣ်ကွဲးအီၤဝဲဒၣ်လၢကျိၤပှဲၤဖုၣ်ဖုၣ်ဖိန့ၣ်လီၤ. ခဲခဲန့ၣ် ပဟ့ၣ်သုထဲတၢ်ဂီၤလီၤ ဒီးသုကဘၣ်က့ၤသူကွဲးလီၤဝဲဒၣ်လၢကျိၤပှဲၤဖုၣ်ဖုၣ်ဖိန့ၣ်လီၤ. ဒီးခွံခါတခါန့ၣ် အဝဲအံၤန့ၣ်မ့ၢ်ဒၣ်တၢ်သံကွၢ်စံးဆၢလၢအဖုၣ်ဖုၣ်ဖိသ့ၣ်တဖၣ်န့ၣ်လီၤ. တၢ်သံကွၢ်တတၢတဖျၢၣ်န့ၣ် ပှၤမဲာ်ဘျီၣ်အိၣ်ပှဲၤဂၤလဲၣ်နီၤ သုကဘၣ်ကွဲးလီၤက့ၤ မ့ၢ်အိၣ်ပှဲၤလဲၣ် အိၣ်ဃုဂၤ သုကဘၣ်ကွဲးလီၤဃုဂၤ ဒ်န့ၣ်အသိး သုကဘၣ်က့ၤမၤပှဲၤစ့ၢ်ကီးန့ၣ်လီၤ. ဒီးလၢအကတၢၢ်တခါန့ၣ် ပကဘၣ်ကွၢ်ဝဲဒၣ်တၢ်ဂီၤဒီး ပကဘၣ်တ့လီၤဝဲဒၣ်တၢ်ဂီၤလၢအပှၤမဲာ်ဘျီၣ်ဆိကမိၣ်ဝဲသ့ၣ်တဖၣ်န့ၣ်လီၤ. ပဟ့ၣ်သုတၢ်ဂီၤလံ ဒီးသုကဘၣ်ကွၢ်နီၤ ပှၤမဲာ်ဘျီၣ်တၢတဂၤန့ၣ် ဆိကမိၣ်တၢ်မနုၤလဲၣ်နီၤ ဒီးသုကဘၣ်ကွဲးလီၤန့ၣ်လီၤ. အဝဲန့ၣ်တနံၤညါအံၤန့ၣ် မ့ၢ်ဝဲဒၣ်တၢ်မၤလိ11နီၤ အတၢ်ဂဲၤလိသ့ၣ်တဖၣ်အံၤန့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်ဟံၣ်တၢ်မၤလၢသုဂီၢ် လၢသုကမၤပှဲၤအီၤအဂီၢ်စ့ၢ်ကီးန့ၣ်လီၤ. သုမၤအီၤမ့ၢ်တဘၣ်န့ၣ် သုကသံကွၢ်က့ၤသုမိၢ်မိၢ်ပၢ်ပၢ် ကၠီကၠီနီၢ်နီၢ် လၢအမၤဘၣ်သ့ၣ်တဖၣ်လၢကမၤစၢၤသု, ဒီးသုက့ၤကွၢ်က့ၤဝဲဒၣ်တၢ်မၤလိလၢအပူၤကွံာ်သ့ၣ်တဖၣ်န့ၣ်သ့စ့ၢ်ကီးဝဲ, ဒီးသုမ့ၢ်လိၣ်ဘၣ် အဝဲဒၣ်တၢ်ဘိးဘၣ်သ့ၣ်ညါ တၢ်ဘိးဘၣ်သ့ၣ်ညါတခါနီၤ ပအဲၣ်ဒိးတဲဝဲဒၣ်လၢ အဝဲဒၣ်ပတၢ်မၤလိစးလၢအဝဲဒၣ်တတီၤဒီးတုၤလီၤဝဲဒၣ်လၢသၢတီၤန့ၣ်နီၤ သုမ့ၢ်အဲၣ်ဒိးကွၢ်လိၣ်ဘၣ်တၢ်ဂီၤမူမ့ၢ်ဂ့ၤ, တၢ်ဂဲၤလိသ့ၣ်တဖၣ်မ့ၢ်ဂ့ၤ, တၢ်မၤလိသ့ၣ်တဖၣ်မ့ၢ်ဂ့ၤန့ၣ် သုကလဲၤနုာ်လီၤဝဲဒၣ်လၢပဝဲပစးအပူၤလၢအမ့ၢ်ဝဲဒၣ် karen.ksn.org နီၤ ဖဲန့ၣ်သုကထံၣ်ဝဲဒၣ်ပတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ဒီးပစံးဘျုးဘၣ်က့ၤမိၢ်ပၢ် သရၣ်သမါ ဒီးပှၤမၤလိတၢ်ဖိသ့ၣ်တဖၣ်မ့ၢ်ဂ့ၤ ပှၤကွၢ်တၢ်ဖိသ့ၣ်တဖၣ်မ့ၢ်ဂ့ၤနီၤ သုမ့ၢ်ထံၣ်ဝဲဒၣ်လၢပတၢ်မၤလိသ့ၣ်တဖၣ်အံၤကဲဘျုးန့ၣ် သုက share စ့ၢ်ကီးန့ၢ်ပှၤ like စ့ၢ်ကီးန့ၢ်ပှၤ ဟ့ၣ်ဂံၢ်ဘါက့ၤဖိမုၣ်ဖိခွါသ့ၣ်တဖၣ် လၢကသးအိၣ်ဒီးမၤလိဝဲဒၣ်ကျိာ်သ့ၣ်တဖၣ်အါန့ၣ်တက့ၢ်. တၢ်ဘျုး.